ဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ထံၣ်လိာ်ကဒီးသးလၢအသီတဘျီလၢတနံၤညါအံၤနီၤ, January အသီ 30, 2022 တနံၤညါအံၤန့ၣ် သးအိၣ်ဟ့ၣ်နီၤလီၤသးဒီပုၢ်ဝဲၢ်တၢ်ကစီၣ်အဂၤတမံၤန့ၣ်လီၤ. ဘၣ်ဃးဝဲဒၣ်လၢဟီၣ်ခိၣ်တၢ်ကစီၣ်မ့ၢ်နီၤ, World News နီၤ, ဟီၣ်ခိၣ်ဒီတဖျၢၣ် ဘၣ်ဃးဝဲဒၣ်ခဲပကထံၣ်ဝဲဒၣ်လၢ Kim Jong Un နီၤ, North Korea အကီၢ်ခိၣ်ဒီးအတၢ်စုတၢ်ကဝဲၤသ့ၣ်တဖၣ်န့ၣ် လီၣ်ဖျါထီၣ်ဝဲဒၣ်အစိအကမီၤနီၤ, ဒုးနဲၣ်ဖျါထီၣ်ဝဲဒၣ်လၢဟီၣ်ခိၣ်ဒီတဖျၢၣ်, ပမ့ၢ်ထံၣ်လၢတၢ်ကစီၣ်လၢအဂၤန့ၣ် ပကထံၣ်ဝဲဒၣ်လၢယိၤတၢ်ကစီၣ်အမနုၤအမတၤနီၤ. အဃိန့ၣ် အဲၣ်ဒိးကျိးထံန့ၢ်က့ၤဒီပုၢ်ဝဲၢ်လၢပှၤကညီကျိာ် ကနၣ်အီၤမ့ၢ်ထံနီၤ, မ့ၢ်တၢ်လၢရ့ဒိၣ်မး, ယကတဲန့ၢ်သုကယီကယီ ဘျီဒီးအ link လၢယကျိးထံဝဲဒၣ် channel, တၢ်ကစီၣ် channel ဟီန့ၣ် ယက share ဝဲဒၣ်လၢယတၢ်ဂီၤမူအခီၣ်လၢဒ်အညီနုၢ်အသိး, ဖဲန့ၣ်ဆဲးကွၢ်က့ၤအီၤလၢ link သ့ၣ်တဖၣ်န့ၣ် ကနၣ်က့ၤအီၤနီၤ. ခီပညီ ခဲခဲန့ၣ် ဘၣ်ဃးဝဲဒၣ်ဒီး Kim Jong Un လၢပသ့ၣ်ညါဝဲဒၣ် North Korea အတၢ်လီၣ်ဖျါထီၣ်အစိကမီၤ, ဖဲန့ၣ် အဝဲဒၣ်အလဲၤဘၣ်ဒိဘၣ်ထံးဃုာ်ဝဲဒၣ်ဒီး မနုၤလဲၣ် ဖုခီၣ်အကီၢ်နီၤ, ဘၣ်မနုၤဃိလဲၣ် အသူဝဲဒၣ်တၢ်မၤကွၢ်တၢ်စုတၢ်ကဝဲၤသ့ၣ်တဖၣ်န့ၣ် ဘူးထီၣ်လၢပှၤထံပှၤကီၢ်အဃိန့ၣ် တၢ်ဘၣ်ယိၣ်အိၣ်ဒီးပှၤထံပှၤကီၢ်ဖိအိၣ်စ့ၢ်ကီး, ဝဲဒၣ်အတၢ်ဘၣ်ဘျးအတၢ် conflict ဒီးဝဲဒၣ်လၢအမဲရကၤ Joe Biden စ့ၢ်ကီးအိၣ်ဝဲဒၣ်နီၤ, North Korea န့ၣ်နီၤ. အဃိန့ၣ် ပကလဲၤတဲဘၣ်န့ၣ်လီၤပသးလၢတၢ်ကစီၣ်န့ၣ်လီၤ ဒီပုၢ်ဝဲၢ်. တချုးလၢပကလဲၤအီၤဆူတၢ်ကစီၣ်ဒံးဘၣ်ဟီန့ၣ် ပကတဲဒုးသ့ၣ်ညါ ဒုးသ့ၣ်နီၣ်ထီၣ်လီၤက့ၤပသးအသီတဘျီဘၣ်ဃးတၢ်လၢဟီၣ်ခိၣ်နီၤ, ဟီၣ်ခိၣ်ဒီတဖျၢၣ်လၢပအိၣ်ခဲခဲအံၤန့ၣ် ပှၤလၢအဒ်လဲၣ် အဒိၣ်စိဒိၣ်ကမီၤလၢဟီၣ်ခိၣ်ခဲခဲအံၤန့ၣ် ပှၤပၢတၢ်န့ၣ် အိၣ်ဝဲဒၣ်ခံကလုာ်နီၤ ပဘၣ်သ့ၣ်ညါ. တၢ်တကလုာ်န့ၣ် မ့ၢ်ပှၤလၢအအဲၣ်ဝဲဒၣ် democracy ထံမုၢ်ထံကီၢ်မုာ်ခုၣ် ဒ်ပစံးဒၣ်အသိး ကီၢ်ယူရိးတနီၤဒီး လၢမုၢ်နုာ်တခီပၤနီၤ democracy ပတဲဝဲဒၣ်. ခံကလုာ်တကလုာ်န့ၣ် ပကိးဝဲဒၣ်လၢ communist နီၤ, တၢ်ညီနုၢ်လၢဟဲလီၤစၢၤဝဲဒၣ်လၢ Soviet Republic အစိၤ, ဒ်သိးပသ့ၣ်ညါဝဲဒၣ် ပဟ့ၣ်တၢ်ဒိဒ်သိး Russia တရူးဧါ North Korea သ့ၣ်တဖၣ်န့ၣ်. အဃိန့ၣ် ဟီၣ်ခိၣ်ချၢခဲန့ၣ် ပှၤဒိၣ်စိန့ၣ်အိၣ်ဝဲဒၣ်ခံကလုာ်, ပှၤခံကလုာ်န့ၣ်န့ၣ် ဘၣ်တိဘၣ်ထံး ဘၣ်ကနိလီၤသးထီဘိလီၤနီၤ. အဝဲဒၣ်လၢန့ၣ်တဖုန့ၣ် ဘၣ်သးပၢဟီၣ်ခိၣ်ဒီတဖျၢၣ်, လၢတဖုန့ၣ် ဘၣ်သးပၢဟီၣ်ခိၣ်တဖျၢၣ်. အဃိန့ၣ် ပှၤပတဲလိၤလိၤ ပှၤအိၣ်ဝဲဒၣ်ပှၤ positive တဖုဒီးပှၤ negative တဖုနီၤ, ပှၤတၢ်ဆိကမိၣ်လၢအဂ့ၤတဖုတဂ့ၤဘၣ်တဖု. အဃိန့ၣ် ဟီၣ်ခိၣ်ချၢန့ၣ် ဘၣ်တၢ်ပၢလၢပှၤဒိၣ်စိဒိၣ်ကမီၤခံဖုန့ၣ် ပဘၣ်သ့ၣ်ညါ. အဃိန့ၣ် ပှၤခံဖုန့ၣ် အဝဲ conflict တၢ်ဘံၣ်သ့ၣ်ဘုၣ်အိၣ်ထီဘိလီၤ. ခဲခဲအံၤန့ၣ် ပကနၢ်ဟူဘၣ်တၢ်ကစီၣ်နီၤ, ပကနၢ်ဟူဘၣ်တၢ်ကစီၣ်ဒီး ဟဲလီၤကိးမုၢ်နံၤလီၤနာ်က့ အဝဲဘၣ်ဘျးသဲဘျးဆဲဘျးဆဲလီၤအသးအဃိန့ၣ် ယက share န့ၢ်သုတပူၤဃီ တုၤလၢအကတၢၢ်တနံၤညါအံၤ တၢ်ကစီၣ် update သးဘၣ်ဃးဝဲဒၣ်လၢ Kim Jong Un အတၢ်မၤကွၢ်ဝဲဒၣ် အကျိချံဖးဒိၣ်လၢပကိးဝဲဒၣ် missile နီၤ. Kim Jong Un န့ၣ် အဝဲဒၣ်လၢအပူၤကွံာ်န့ၣ် ပသ့ၣ်ညါဝဲဒၣ်လၢတချုးလၢ Joe Biden ထီၣ်ဒုးကီၢ်ခိၣ်ဘၣ်န့ၣ် အတဲလီၤသးဒီး Donald Trump န့ၣ် ဘၣ်နၢ်ဘၣ်နၢ်ဒံးနီၤ. ဘၣ်ဆၣ်သနာ်က့န့ၣ် စးထီၣ်ဝဲဒၣ်ဖဲအလီၢ်ခံနီၤ တဆီတဆီန့ၣ် အဝဲဒၣ် USA န့ၣ် တစိတ်ဝင်စားဝဲဒၣ်အီၤအါလၢၤဘၣ် North Korea န့ၣ်. အဃိန့ၣ် ခဲခဲန့ၣ် အဝဲအဲၣ်ဒိးမၤဝဲဒၣ်ဒ်သိးလၢလီၣ်ဖျါထီၣ်အစိကမီၤ လီၣ်ဖျါထီၣ်တၢ်စုတၢ်ကဝဲၤနီၤ ဒ်သိးလၢပှၤကစိတ်ဝင်စားအီၤစ့ၢ်ကီး. ဘၣ်ဆၣ်သနာ်က့န့ၣ် Kim Jong Un န့ၣ် အဝဲဒၣ်မၤကွၢ်ဝဲဒၣ်အကျိဖးဒိၣ် missile နီၤ, test ကွၢ်ဝဲဒၣ်မ့တမ့ၢ်လၢအခးတၢ် တမ့ၢ်လၢအဒုးတၢ်ဘၣ်, ခီပညီအ test ကွၢ်ဝဲဒၣ် အမၤကွၢ်ဝဲဒၣ် ခးကွၢ်ဝဲဒၣ်ကျိဖးဒိၣ်န့ၣ် အ quality အကံၢ်အစီမၤသးဒ်လဲၣ်န့ၣ် အကတၢၢ်ဖဲ 2017 န့ၣ်နီၤနီၤ. လၢလီၢ်ခံန့ၣ် အတၢ်တအိၣ်နီတဘျီလၢၤဘၣ်. လၢလီၢ်ခံန့ၣ်တမၤလၢၤဘၣ် နာ်က့ကစးထီၣ်မၤကဒါဝဲဒၣ်ဖဲ လါ January အတီၢ်ပူၤ 2022 တလါညါအံၤန့ၣ် နွံဘျီနီၤ ဒီပုၢ်ဝဲၢ်, နွံဘျီန့ၣ်တစှၤဘၣ်နီၤ. အဃိန့ၣ်န့ၣ် တနံၣ်ညါအံၤန့ၣ် Kim Jong Un နံၣ်ထီၣ်သီတဘ့ၣ်အံၤန့ၣ် Kim Jong Un လီၣ်ဖျါထီၣ်ကဒီးအတၢ်စိတၢ်ကမီၤကဒီးလံနီၤ. ခးပသံဝဲဒၣ်ကျိဖးဒိၣ်န့ၣ် ခးကွၢ်ဝဲဒၣ်အကျိဖးဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အမျိုးမျိုးန့ၣ် နွံဘျီတီၢ်ပူၤအကတၢၢ်မဟါတနံၤန့ၣ်နီၤ. အဃိန့ၣ် ပှၤဟီၣ်ခိၣ်ဒီတဖျၢၣ် ပှၤအိၣ်ဘူးအိၣ်တံၢ်ဖဲန့ၣ်တဖၣ်န့ၣ် ဒုးအိၣ်ထီၣ်စ့ၢ်ကီးအဝဲသ့ၣ်တၢ်ဆိကမိၣ်မး ဘၣ်မနုၤဃိလၢ Kim Jong Un တဂၤအံၤန့ၣ် မၤတၢ်ဒ်အံၤလဲၣ်နီၤ. ခးဆဲးတဲာ်ပသံအီၤကျိဖးဒိၣ် ခီပညီခးကွၢ်ဆဲးတဲာ်ပသံအီၤကျိဖးဒိၣ်ခါအံၤန့ၣ် တလါညါတီၢ်ပူၤန့ၣ် နွံဘျီညါနီၤ. အဃိန့ၣ်နီၤ ဒီပုၢ်ဝဲၢ်ပှၤအါဂၤန့ၣ် တၢ်ဆိကမိၣ်အိၣ်ထီၣ်ဝဲဒၣ်န့ၣ်လီၤနီၤ. အဃိန့ၣ် ဖဲဖဲအံၤန့ၣ် ယကတဲပၠးသုဝဲဒၣ် ယကတဲ ယကဒုးနဲၣ်ပၠးသုဝဲဒၣ်ဘၣ်ဃးဒီး Kim Jong Un အကျိဖးဒိၣ်လၢအခးဝဲဒၣ်မုၢ်နံၤမုၢ်သီဒီး အဝဲဒၣ် အတၢ်ဆၢကတီၢ် ဒီးအကျိအမံၤအသၣ်သ့ၣ်တဖၣ်နီၤ. အဃိယကတဲပၠးဖဲဖဲအံၤ ဒီပုၢ်ဝဲၢ်ကနၣ် အဝဲဒၣ်မၤဝဲဒၣ်ကျိချံကျါန့ၣ် အမံၤယဖးကီက့ၤနီၤ. ဖဲလါ January 5 သီ 2022 နီၤ, တၢ်တလါညါအံၤ 5 သီန့ၣ် Kim Jong Un မၤကွၢ်ဝဲဒၣ်အကျိချံ လၢအကိးဝဲဒၣ်မံၤလၢ hypersonic missile နီၤ. တၢ်လၢ hypersonic missile န့ၣ် အကဲကျိချံတကလုာ်လၢ ကျိဖးဒိၣ်ချံတကလုာ်လၢ အဝဲဒၣ် ပကတဲလဲၣ် အဝဲအယူၤချ့မးနီၤ. ခီပညီနနၢ်ဟူအကလုၢ်သီၣ်ခဲခဲအံၤလီၤန့ၣ် အကစၢ်လဲၤဖျိတဘိလံဘၣ်အံၤန့ၣ်မ့ၢ်နီၤ. အဃိန့ၣ်န့ၣ် အကကိးဝဲဒၣ်လၢ hypersonic missile န့ၣ် ဖဲလါ January 5 သီန့ၣ် ခးဝဲဒၣ်တဘျီနီၤ. ဘျီဒီး January 5 သီလီၤအိၣ်ကဒီးတနွံကဒီး 11 သီနီၤ. January 11 သီ 2022 န့ၣ် အဝဲခးကဒီးဝဲနီၤ. အဝဲခးကဒီးဝဲဒၣ်အသီတဘျီနီၤ. ခးကဒီးဝဲသီတဘျီ ခီပညီခးကွၢ်ဝဲဒၣ်ကျိချံန့ၣ်နီၤ. ဖဲန့ၣ် အဝဲ January 11 သီ ဘျီဒီးလၢ January 14 သီ 2022 န့ၣ် အဝဲခးကွၢ်ကဒီးကျိလၢအသီတမျိုးကဒီး အသီတမျိုးန့ၣ် အမံၤဝဲဒၣ်လၢမနုၤလဲၣ် ballistic missile နီၤ. ကျိဖးဒိၣ်လၢအမံၤဒၣ် ballistic missile ဖဲန့ၣ်သၢဘျီလံနီၤ. လွံၢ်ဘျီတဘျီန့ၣ် ခးဝဲဒၣ်ဖဲလါ January 17 သီ 2022, January 17 သီ 2022 န့ၣ် အဝဲတခါန့ၣ် ကိးကဒီးဝဲဒၣ်လၢ မနုၤလဲၣ် ballistic missile နီၤ. အဒ်သိးလိာ်သး ခးဝဲဒၣ်ဖဲန့ၣ် အတၢ်ဆၢတယံၤလိာ်သးအါဘၣ်နီၤ. အဝဲခးကွၢ်ဝဲဒၣ်ကျိချံဖးဒိၣ်သ့ၣ်တဖၣ်န့ၣ်နီၤ, missile သ့ၣ်တဖၣ်န့ၣ် ဖဲလါ January 25 သီ 2022 န့ၣ် အဝဲခးကွၢ်ဝဲဒၣ်ဒီးလၢ အဝဲဒၣ် cruise missile နီၤ. ကျိဖးဒိၣ်အမံၤလၢ cruise missile နီၤ. ဘျီန့ၣ် ဃုကလုာ်တကလုာ် ဃုဘျီတဘျီန့ၣ် အဝဲခးကဒီးဝဲဒၣ်ဖဲ 27 သီန့ၣ် အပူၤကွံာ် 3 သီ 4 သီဖဲန့ၣ်န့ၣ် 27 သီလါ January 22 န့ၣ် အဝဲခးဝဲဒၣ်လၢ short range အကိးဝဲဒၣ်မံၤလၢ short range ballistic missile နီၤ. ဖဲန့ၣ်ခးကဒီးဝဲဒၣ် တၢ်လၢ short range ballistic missile တခါန့ၣ် တဲဝဲဒၣ် အခးဝဲဒၣ်န့ၣ် ဖဲမဟါက 27 သီန့ၣ် ခးဝဲဒၣ်တၢ်လဲၤလီၤတဲာ်ဘၣ်ဝဲဒၣ်လၢ အဝဲဒၣ် ဖုၣ်ခီၣ်အဘူးဒီး ဖုၣ်ခီၣ်အကီၢ်မး တမ့ၢ်လၢဖုၣ်ခီၣ်ကီၢ်ပူၤဘၣ်, ဖုၣ်ခီၣ်အကီၢ်န့ၣ် တပီယံၤပသံးဘၣ်တဲဝဲဒၣ်. အဃိန့ၣ်န့ၣ် ပှၤဖုၣ်ကီၢ် ပှၤဖုၣ်ခီၣ်သ့ၣ်တဖၣ်န့ၣ် ထံဖိကီၢ်ဖိဒီးခိၣ်နၢ်သ့ၣ်န့ၣ် ဘၣ်ယိၣ်ဘၣ်ဘှီတၢ်ဒိၣ်မးနီၤ. ဘၣ်မနုၤအဃိလၢ Kim Jong Un တဂၤဒီး အဟဲခးကွၢ်ဝဲဒၣ်ကျိချံဒီး ဟဲဘူးလၢသးထံသးကီၢ်လၢ ဒုးအိၣ်ထီၣ်စ့ၢ်ကီးဝဲသ့ၣ်တၢ်ဆိကမိၣ်နီၤ, လဲၤဘူးလဲၤလီၤတဲာ်ဘၣ်ဝဲဒၣ်လၢ ဘူးဒီးအစံးဘှါယံၤတၢ်လီၢ်အဝဲၤလီၢ်ခိၣ်သ့ၣ်မနုၤနီၤမး. အဃိန့ၣ် အဝဲဖုၣ်ခီၣ်န့ၣ် အိၣ်ဒီးတၢ်ဘၣ်ယိၣ်သးအုးနီၤ, အဝဲသ့ၣ်န့ၣ် တၢ်သံကွၢ်အိၣ်ထီၣ်ဒီး တဲစ့ၢ်ကီးဝဲဒၣ်လၢ Kim Jong Un အမၤတၢ်တခါန့ၣ် မ့ၢ်တၢ်လၢအထီဒါဝဲစ့ၢ်ကီး, တမ့ၢ်လၢအဘၣ်တၢ်သိၣ်တၢ်သီဘၣ်မး တဲဝဲဒၣ် မ့ၢ်တၢ်လၢအမၤကမၣ်စ့ၢ်ကီးတၢ်သိၣ်တၢ်သီတခါနီၤ, လၢအဝဲသ့ၣ်မနုၤလဲၣ် တၢ်ပၢထံအီၣ်ကီၢ်အလံာ်မနုၤမတၤကျါသ့ၣ်တဖၣ်န့ၣ်နီၤ. အဃိန့ၣ်မ့ၢ်ဝဲဒၣ်အမၤကမၣ်တၢ်သိၣ်တၢ်သီနီၤ. အဃိန့ၣ် 27 သီန့ၣ် ဆိကမိၣ်လၢကဝံၤလံတဝံၤဒီးနီၤ, ဖဲမဟါတနံၤအံၤန့ၣ် 29 သီ, 29 သီန့ၣ် Kim Jong Un ခးကဒီးဝဲဒၣ်နွံဘျီတဘျီန့ၣ်, နွံဘျီတဘျီန့ၣ် ခးဝဲဒၣ် hypersonic နီၤ, ခးကဒီး hypersonic လံနီၤ. တၢ်လၢ hypersonic န့ၣ် ဒ်သိးပတဲန့ၣ် အဝဲဒၣ် အယူၤန့ၣ် ချ့မး, နနၢ်ဟူအကလုၢ်သီၣ်ဖဲဖဲလီၤ နကစၢ်လဲၤဖျိတဘိလံဘၣ်နီၤ ချ့မး. အဃိန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်အစိကမီၤ Kim Jong Un န့ၣ် ဖဲလၢအကိးဝဲဒၣ်တၢ်စုတၢ်ကဝဲၤလၢအကိးဝဲဒၣ်လၢ ballistic missile တခါန့ၣ်ဟီဒ်န့ၣ် တၢ်တခါန့ၣ်ဟီဒ် တဲဝဲဒၣ် အတၢ်ယူၤဝဲဒၣ်န့ၣ် လၢအဟးထီၣ်န့ၣ် ကလဲၤလီၤတဲာ်ဝဲဒၣ်လၢတၢ်မၤ အတၢ်ပညိၣ်အတၢ်တိာ်ပာ်အလီၢ်န့ၣ် တံာ်တာ်ဝဲဒၣ် 2 နၣ်ရံၣ်တခီ, အယူၤဒၣ်ယံၤန့ၣ် တုၤဝဲဒၣ်လၢ 1800 ကံလိမ့ၣ်မးနီၤ, 1800 ကံလိမ့ၣ်န့ၣ် တဘိးဒၣ်ဘၣ်နီၤ, ဖျိကပာ်ထံကပာ်ကီၢ်တဘျုးဘ့ၣ်နီၤ. အဃိန့ၣ်န့ၣ် အဝဲဒၣ်လဲၤလီၤတဲာ်ဘၣ်ဝဲဒၣ်လၢဖုၣ်ခီၣ်အကီၢ်ကပၤအဃိန့ၣ် ဖုၣ်ခီၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီဒီး အိၣ်ဒီးတၢ်သံကွၢ်သံဒိၣ်နီၤ. အဃိန့ၣ်လၢဒုးပလီၢ်စ့ၢ်ကီးဝဲဒၣ် Kim Jong Un လၢအမၤတၢ်ခါန့ၣ် အဝဲဒၣ် ကမၣ်စ့ၢ်ကီးတၢ်သိၣ်တၢ်သီအကျါတခါနီၤန့ၣ်လီၤ. အဃိန့ၣ် အဝဲဒၣ်ယကပာ်န့ၢ်သုဝဲဒၣ်တၢ်ဂီၤလၢအကပၤလီၤ ကစၢ်ကွၢ်နၢ်ပၢၢ်က့ၤသး ဖးကနၢ်ပၢၢ်က့ၤသးလၢ ကျိဖးဒိၣ်သ့ၣ်တဖၣ်န့ၣ်အမံၤနီၤ, တၢ် missile န့ၣ် ကျိဖးဒိၣ်သ့ၣ်တဖၣ်န့ၣ်. အဃိန့ၣ်န့ၣ် Kim Jong Un န့ၣ် အဝဲဒၣ်ဖဲလၢ 27 သီတနံၤ ပှၤမၤကွၢ်ဝဲဒၣ် ခးကွၢ်ဝဲဒၣ်ကျိတနံၤန့ၣ် အကစၢ်ဒုးတအိၣ် တအိၣ်လၢပှၤခးကွၢ်ကျိအလီၢ်ဘၣ်, အဝဲလဲၤဝဲဒၣ်လၢအ company လၢပတဲလၢအ factory လၢ အတ့ထီၣ်ဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ်. အဃိန့ၣ် အဝဲသးခုဝဲဒၣ်သ့ၣ်ညါ ခီပညီဒ်သိးလၢအဝဲသ့ၣ်တိာ်ပာ်ဝဲဒၣ်ကျိန့ၣ် အကျိချံ အ nuclear သ့ၣ်တဖၣ်န့ၣ် ကဘၣ်လဲၤဒၣ်ကဲအံၤ ကဘၣ်ဂ့ၤန့ၣ် အတၢ်လၢထီၣ်ပှဲၤထီၣ်အဃိန့ၣ် အသးခုဝဲနီၤ. တဲဘၣ်စ့ၢ်ကီးဝဲဒၣ်လၢဟီၣ်ခိၣ်လၢခဲခဲအံၤန့ၣ် အဝဲဒၣ် North Korea န့ၣ် အအိၣ်ဝဲဒၣ်ဒီးအ company အအိၣ်ဝဲဒၣ်ဒီးအ factory အတၢ်မၤလီၢ်ခိၣ်သ့ၣ်ဖးဒိၣ်တခါလၢကတ့ထီၣ်ဝဲဒၣ်ကျိချံလၢအနီၢ်ကစၢ်လၢ အကျိချံလၢအနီၢ်ကစၢ်သ့ၣ်တဖၣ်န့ၣ် ဂ့ၤဒိၣ်န့ၢ်ဒံးလၢ ကီၢ်လၢအဒိၣ်ထီဒ်သိး Russia မ့ၢ်ဂ့ၤန့ၣ် အဝဲလီၣ်ဖျါထီၣ်စိကမီၤမး ခီပညီန့ၣ် ကမၤဝဲဒၣ်ဒ်န့ၣ်. ဖဲန့ၣ်တၢ်သံကွၢ်အိၣ်ထီၣ်ဝဲဒၣ်လၢဘၣ်မနုၤအဃိလၢ North Korea န့ၣ် မ့ၢ်တဲလိၤလိၤန့ၣ် အကဲတကဲကီၢ်လၢအကဲဒိၣ်ကဲထီဘၣ်အဖှီၣ်လီၤနီၤ. ဘၣ်ဆၣ်သနာ်က့န့ၣ် အဝဲဒၣ်အကီၢ်ခိၣ်အကီၢ်နၢ်သ့ၣ်တဖၣ်န့ၣ် တဂုာ်ကျဲးစၢးဒၣ်လၢထံဖိကီၢ်ဖိအတၢ်လဲၤထီၣ်လဲၤထီအဂီၢ်ဘၣ်. ထံဖိကီၢ်ဖိန့ၣ် မနၤသံနီၤ internet မးတအိၣ်ဘၣ်န့ၣ် ဆိကမိၣ်ဆိကမိၣ်မးနီၤ. အဝဲဒၣ် North Korea န့ၣ် အဃိန့ၣ် အဂုာ်ကျဲးစၢးတ့ထီၣ်လီၤထဲတၢ်စုတၢ်ကဝဲၤ အညိမုၢ်အ nuclear အသုးအသံၣ်ဘိ မၤဒိၣ်တၢ်သ့ၣ်တဖၣ်န့ၣ်လီၤမး. အဃိန့ၣ် တၢ်သံကွၢ်အိၣ်ထီၣ်ဝဲ လၢဘၣ်မနုၤအဃိလဲၣ်န့ၣ် Kim Jong Un ဟီဒ်န့ၣ် အဝဲဒၣ်ပသ့ၣ်ညါလီၤ မ့ၢ်ဧါ North Korea အဂ့ၢ်န့ၣ် ပတတဲလၢအဂ့ၢ်လၢၤဘၣ် ပှၤကိးဂၤဒဲးသ့ၣ်ညါလီၤနီၤ. North Korea တရူး Russia အကျါန့ၣ် တၢ်တမံၤဃီ တၢ်တကလုာ်ဃီလီၤန့ၣ်ဧါ. အဃိန့ၣ် ဒ်သိးလၢယတဲတ့ၢ်အသိးန့ၣ် တၢ်ဟီၣ်ခိၣ်ချၢန့ၣ် ပှၤပုၢ်ပှၤပၢဝဲဒၣ်န့ၣ် ခဲကဲအိၣ်အဒိၣ်စိန့ၣ်အိၣ်ခံဖုလီၤနီၤ. Communist လၢပာ်တဖုဒီးလၢ democracy လၢပာ်တဖုလီၤ. အဃိန့ၣ် ကဘၣ်တိဘၣ်ထံးထီဘိလီၤ. အဃိန့ၣ် Kim Jong Un န့ၣ် ဘၣ်မနုၤဃိလၢအဝဲဒၣ်ဘၣ်ခးဝဲဒၣ် စးကွၢ်ဝဲဒၣ်အကျိဖးဒိၣ်ဒီး ဒုးနဲၣ်ဖျါထီၣ်ဝဲဒၣ်ခဲအံၤခဲအံၤနီၤ တလါညါတၢ်အိၣ်နွံဘျီညါလဲၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်နီၤ. အဃိန့ၣ် ဖဲန့ၣ် တၢ်စံးဆၢအိၣ်ဝဲဒၣ်တနီၤလၢပှၤသံကွၢ်သံဒိးဝဲဒၣ်ပှၤ professional သ့ၣ်တဖၣ်န့ၣ် မ်အဝဲပဲာ်ထံနီၤဖးတၢ်သ့ၣ်တဖၣ်န့ၣ် ဘၣ်မနုၤဃိလၢ Kim Jong Un န့ၣ်နီၤ ဘၣ်မၤဖျါထီၣ်လီၣ်ဖျါထီၣ်အစိကမီၤတဘၢၣ်ဘၢၣ်န့ၣ်ညါလဲၣ် တၢ်စံးဝဲဒၣ်လၢ အအဲၣ်ဒိးဝဲဒၣ်လၢခီပညီ USA န့ၣ် ခီပညီ Joe Biden မ့ၢ်နီၤ ကမၤသကိးစ့ၢ်ကီးတၢ်ဒီးအီၤ နဆိကမိၣ်ဆိပှၤခံဖုန့ၣ် တမ့ၢ်ပှၤတကလုာ်ဃီ အမၤသကိးတၢ်သ့ဧါ တသ့ဘၣ်နီၤ. အဃိန့ၣ် တၢ်လၢ Kim Jong Un န့ၣ် အဲၣ်ဒိးမၤဝဲဒၣ်ဒ်သိးလၢပှၤကစ့ၣ်ဝံၤစၢ်အီၤ ပှၤကအဲၣ်ဒိးမၤ attract သးဒ်သိးလၢ Joe Biden န့ၣ် ကမၤသကိးတၢ်ဒီး ဘၣ်မနုၤဃိလဲၣ် ဖဲ 2017 န့ၣ် အဝဲဒၣ် ပတဲတ့ၢ်မးလၢ USA န့ၣ် တမၤဃုာ်အီၤလၢၤဘၣ် North America န့ၣ်နီၤ အဝဲဒၣ်တမၤဃုာ်အီၤလၢၤဘၣ်အကတၢၢ်ဖဲန့ၣ်လီၤနီၤ. ခီပညီ အဝဲဒၣ်အသးတမံဘၣ်နီၤ အသးတမံဝဲဒၣ် USA ဘၣ်အဃိန့ၣ် အဝဲဒၣ်လီၣ်ဖျါထီၣ်စိကမီၤဒ်သိးလၢ USA န့ၣ် ကစ့ၣ်ဝံၤစၢ်အီၤ သုကျိချံအိၣ် ယကျိချံအိၣ် ခီပညီပှၤမၤသးမ့ၢ်တဘၣ်ဘၣ်သးကယါအၢ ယဲန့ၣ် ပိၢ်စၢ်မ့ၢ်နီၤ. နာ်က့လၢ USA ဟီဒုန့ၣ် မ့မ့ၢ်လၢ Joe Biden န့ၣ် အိၣ်တဘျီအဝဲကိးဝဲဒၣ် အကတၢၢ်အဝဲသ့ၣ်န့ၣ် ခီပညီခွါဘးနီၤ တၢ်လၢခွါဘးန့ၣ် အကဲဝဲဒၣ်ဒ်သိးလၢပှၤ တကနၣ်ဃုာ်အီၤလၢၤဘၣ်နီၤ ထံကီၢ်ကိးဘ့ၣ်ဒဲးန့ၣ် မၤသကိးတၢ်လီၤယၤဟီၣ်ခိၣ်ချၢန့ၣ် ဘၣ်ဆၣ်သနာ်က့န့ၣ် တုၤလၢအမ့ၢ်တဲခွါဘးဘျီဒဲးန့ၣ် ပှၤတကနၣ်ဃုာ်နၤလၢၤဘၣ် ပှၤတဖုနၤလၢစရီပူၤလၢၤဘၣ် ပစံးဒၣ်ဒိးနမ့ၢ်လိၣ်ဘၣ်တၢ်မၤစၢၤန့ၣ် ပှၤတယူာ်ဃီ ပှၤထံကီၢ်အဂၤတယူာ်ဃီစုလၢနအိၣ်လၢၤဘၣ် ဘျီဒုဒီး ပှၤမ့ၢ်ဘါထီၣ်တၢ်အိၣ်ဖှိၣ်န့ၣ် ပှၤတကွဲမုာ်နၤလၢၤဘၣ် ခီပညီပှၤတဖုနၤလၢစရီဘၣ် ပစံးဒၣ်ဒိဒ်သိးလၢကီၢ်ပယီၤမ့ၢ် online ခဲခဲန့ၣ် အနီၢ်ကီၢ်ပှၤ ထံဖိကီၢ် ပှၤကီၢ် ကလဲၤထံဂုၤကီၢ်ဂၤန့ၣ် ခွါဘးအဝဲပှၤတဂုၤအီၤဒီဒူၣ်လံမ့ၢ်နီၤ ပှၤတကနၣ်ဃုာ်အီၤလၢၤဘၣ် အမ့ၢ်လိၣ်ဘၣ်တၢ်မၤစၢၤန့ၣ် ပှၤတယူာ်ဃီလၢ အဝဲအစုအါလၢၤဘၣ် ပှၤတကနၣ်ဃုာ်အီၤလၢၤဘၣ် အပိၢ်စၢ်ယဲန့ၣ် အဃိန့ၣ် အဝဲ Kim Jong Un န့ၣ် အသးတမံဘၣ် အဂၤတမံၤဟီဒ်န့ၣ်ဝဲဒၣ် အဝဲဒၣ်လၢ အဂၤတမံၤဟီန့ၣ် တဘျီအခါန့ၣ် Joe Biden န့ၣ် ကိးဝဲဒၣ် Kim Jong Un လၢ tolerate မ့ၢ်နီၤ ကိးဝဲဒၣ်လၢအပူၤကွံာ်န့ၣ် ကိးဝဲဒၣ်လၢ Kim Jong Un လၢ tolerate, tolerate စံးဒၣ်ဟီဒီး tolerate ပသ့ၣ်ညါလၢနီၤ ပှၤလၢ အတ care ဝဲဒၣ်ထံဖိကီၢ်ဖိ အမၤဆူးမၤဆါ မၤအၢမၤသီ မၤနးမၤဖှီၣ်ဝဲဒၣ်ထံဖိကီၢ်ဖိဒီးပှၤဒိၣ်စိဒိၣ်ကမီၤအသ့ၣ်တဖၣ်န့ၣ်မ့ၢ် Joe Biden ကိးဘၣ်အီၤဒ်န့ၣ် အဃိန့ၣ် အဝဲသးတမံဘၣ် Kim Jong Un န့ၣ် နာ်က့န့ၣ် နဆိကမိၣ်ဆိဝဲလၢတၢ်ဂ့ၢ်ဒ်အဃိန့ၣ် ဆိကမိၣ်သးလၢ အဝဲဒၣ် USA ကက့ၤမၤသကိးတၢ်ဒီး ကက့ၤစ့ၣ်ဝံၤစၢ်ဟီန့ၣ် ကဲထီၣ်သးဒီးအမျးကယၤစှၤနီၤ တၢ်စံးဝဲဒၣ်ဒ်န့ၣ်နီၤ အဃိန့ၣ်န့ၣ် Kim Jong Un န့ၣ် ပာ်ဖျါထီၣ်ဝဲဒၣ်အိၣ်ဒီး technology အကျိချံပှၤသၣ်လၢအဂ့ၤဒီးဆူမဲာ်ညါန့ၣ် အဝဲသ့ၣ်အိၣ်ဒီးတၢ်တိာ်တၢ်မုၢ်လၢ်လၢကတ့ထီၣ် nuclear လၢအဂ့ၤလၢအဒိၣ် ခီပညီကဒိၣ်န့ၢ်ဒံးလၢပှၤဂၤနီၤ ဘၣ်မနုၤဃိလဲၣ် တၢ်အဲၣ်ဒိးပၢထံအီၣ်ကီၢ် အဲၣ်ဒိးပၢဟီၣ်ခိၣ်ဒီတဖျၢၣ်နီၤ ဂုာ်ကျဲးစၢးဝဲလဲၤလူလီၤနီၤ အဃိန့ၣ် မၤဝဲလဲၤလူလီၤ အထံကီၢ်မ့ၢ်ဖှီၣ်မ့ၢ်ဆံးဘၣ်ဆၣ်သနာ်က့ အဂၤတမံၤအီၤဒ်န့ၣ် အဝဲဒၣ်စံးဝဲဒၣ်လၢ အဝဲဒၣ် US မ့ၢ်နီၤ ဒ်သိးလၢ US တခီပၤန့ၣ် တစ့ၣ်ဝံၤစၢ်ဝဲဒၣ် North Korea ဘၣ် ခီပညီန့ၣ် အဲၣ်ဒိးတဲဝဲဒၣ်လၢ ဒ်န့ၣ်အသိးန့ၣ် အဝဲဒၣ်တဘၣ်စ့ၣ်ဝံၤစၢ်စ့ၢ်ကီးဝဲဒၣ် South Korea ဘၣ် ဘၣ်မနုၤဃိလဲၣ် အဝဲဘၣ်ယိၣ်ဝဲဒၣ်လၢ ဒ်သိးလၢ အဒိ ပထံၣ်တၢ်ဒိခဲ Ukraine န့ၣ်ဧါ Ukraine အပိၢ်စၢ်ယဲန့ၣ် ပှၤလီၢ်ကီၢ်လ့ပၤလ့ပၤအဃိန့ၣ် အနီၢ်ကီၢ်ဒီး USA Joe Biden န့ၣ် အတစ့ၣ်ဝံၤစၢ်ဝဲဒၣ် North Korea ဘၣ် အတစ့ၣ်ဝံၤစၢ်စ့ၢ်ကီး South Korea နီတပၤဘၣ် အနီၢ်ကီၢ်န့ၣ် နာ်က့န့ၣ် Kim Jong Un န့ၣ် တဲဝဲဒၣ်လၢတဘၣ်လဲၤဖီၣ်ဘူးထီၣ်ဘူးတဂ့ၤ ဘၣ်မနုၤဃိလဲၣ် အဝဲ North Korea South Korea တၢ်အိၣ်သးန့ၣ် ပသ့ၣ်ညါလီၤမ့ၢ်ဧါ အဃိန့ၣ် South Korea ဒုဒီး အဂ့ၤတစဲး အဂ့ၤမ့ၢ်မ့ၢ်တဲန့ၣ် အလီၤပလိာ်လိာ်သးလၢ အဝဲဒၣ် democracy အါ အဃိန့ၣ် Kim Jong Un န့ၣ် ဘၣ်ယိၣ်ဝဲဒၣ်လၢ South Korea စ့ၢ်ကီးမ့ၢ်ပၣ်ဃုာ်ဝဲဒၣ်လၢ ဒ်သိးလၢ US democracy အကျါန့ၣ် အဝဲတမၤနၢၤအီၣ်ဃီၣ်ဘၣ်လၢၤဘၣ် မၤသကိးတၢ်တသ့လၢၤဘၣ်ကဲန့ၣ်မ့ၢ် အနီၢ်ကီၢ်ခဲန့ၣ် အဝဲသ့ၣ်မၤသကိးတၢ်သ့ဒံး မ့ၢ်ဧါ ဘၣ်ဆၣ်သနာ်က့န့ၣ် ခီဖျိလၢအဝဲဘၣ်ယိၣ်စ့ၢ်ကီးဝဲဒၣ်လၢ US န့ၣ် ခီပညီမ့ၢ်တစ့ၣ်ဝံၤစၢ်ဝဲဒၣ် North Korea ဘၣ်န့ၣ် တဘၣ်စ့ၣ်ဝံၤစၢ်စ့ၢ်ကီး South Korea ဘၣ်ကဲန့ၣ်မ့ၢ်နီၤ ခီပညီဒ်သိးလၢအဝဲ ပှၤမ့ၢ်စ့ၣ် အနီၢ်ကီၢ်ဒၣ် USA Joe Biden မ့ၢ်တစ့ၣ်ဝံၤစၢ် North South နီတဘ့ၣ်ဘၣ်မ့ၢ်နီၤ ဘၣ်မနုၤလဲၣ် ခဲခဲခဲအံၤန့ၣ် USA န့ၣ် အတၢ်သဘံၣ်သဘုၣ် အဝဲစ့ၣ်ဝံၤစၢ်အါလၢခဲခဲ Ukraine တဘ့ၣ်န့ၣ် ခီပညီအဝဲသ့ၣ်ဟ့ၣ်လီၤတၢ်ဆၢကတီၢ်ဒီးမၤလီၤဂီၤတၢ်ဆၢကတီၢ်ဟ့ၣ်လီၤသူၣ်ဟ့ၣ်လီၤသးန့ၣ် ခဲခဲန့ၣ် concentrate ဝဲဒၣ်လၢ Ukraine တဘ့ၣ်လီၤ မ့မ့ၢ်လၢ South Korea North Korea န့ၣ် အနီၢ်ကီၢ်ခဲ Joe Biden န့ၣ် အခိၣ်နူာ်ဆူၣ်ဒံးအဃိန့ၣ် အဝဲတမၤဆူၣ်အသးဒံးဘၣ်တၢ်သ့ၣ်တဖၣ်န့ၣ် လၢတၢ်သဘံၣ်သဘုၣ်အဖီခိၣ်န့ၣ် အဝဲ Kim Jong Un တဂၤနာ်က့န့ၣ် အဲၣ်ဒိးလီၣ်ဖျါထီၣ်ဒီးအသးဒ်သိးလၢပှၤကစ့ၣ်ဝံၤစၢ်နီၤ အဃိန့ၣ် ပာ်ဖျါထီၣ်အံၤ သုတၢ် အဝဲသုကျိချံအိၣ် ယကျိချံအိၣ်က့ၤ သုခးသ့ယခးသ့ယဲ မၤကဲန့ၣ် သုမၤမ့ၢ်ဘၣ်တဘၣ် ယကယါသုအမနုၤမတၤကဲန့ၣ် လၢယန့ၣ် အဝဲန့ၣ် အဲၣ်ဒိးလီၣ်ဖျါထီၣ်ဒီးအစိကမီၤ Kim Jong Un တဂၤနီၤ အဃိန့ၣ်နာ်က့န့ၣ် ခဲခဲအီၤဒီး အဝဲ USA အတဖုန့ၣ်လၢအခိၣ်နူာ်ပူၤဘၣ် ဒ်သိးလၢ North Korea န့ၣ်နီၤ အဃိန့ၣ် တမၤဆူၣ်သးဒံးဘၣ် ကဲထီၣ်သးတသ့ဒံးဘၣ်ခဲန့ၣ် ခဲခဲန့ၣ်အီၤဒီးတၢ်ဆူးတၢ်ဆဲးလၢ Ukraine တဘ့ၣ်န့ၣ် အဃိသတးန့ၣ်နီၤ အဃိန့ၣ် ဘျီဒုးတၢ်သံကွၢ်စ့ၢ်ကီးအိၣ်ဒီးလၢ ဘၣ်မနုၤအဃိလဲၣ်န့ၣ် ဘျီဒုးခံကၠီအူတဲဝဲဒၣ်လၢသးခးတၢ်သ့ၣ်တဖၣ်အံၤနီၤ သးမၤတၢ်သ့ၣ်တဖၣ်အံၤန့ၣ် အဝဲဒီသဒၢလီၤအသးမး တဲဝဲဒၣ်လၢခီပညီ သးခးဝဲဒၣ်ကျိချံ သးခးဝဲဒၣ် မၤကွၢ်ဝဲဒၣ်ကျိချံ ပှၤသၣ်ဒ်ဝဲတမ့ၢ်လၢသးကဒုးအိၣ်ထီၣ်တၢ်ဒုးတၢ်ယၤဘၣ် တဲဝဲဒၣ် သးကလဲၤဒုးပှၤကူပှၤဂၤတမ့ၢ်ဘၣ် သးပာ်ဖျါဒ်သိးလၢသးအိၣ်ဒီးသးတၢ်စုတၢ်ကဝဲၤလၢသးသ့ဒီသဒၢလီၤသးကစၢ်ထံဖိကီၢ်ဖိ သးကဒီသဒၢလီၤသးကစၢ်သးသ့န့ၣ်လီၤ. ခီပညီအဲၣ်ဒိးမၤပျးဝဲဒၣ်ဟီၣ်ခိၣ်ဒ်သိးလၢ အပှၤတဂၤတၢ်အိၣ်ယုၢ်မုၢ် အဃိန့ၣ် ပှၤလဲၤတိၢ်ဟူးအီၤတဘူၣ်ဘၣ် ပှၤလဲၤဆဲးခွဲးဟူးအီၤတဘူၣ်ဘၣ် ပှၤလဲၤဖီၣ်ဘူးအီၤတဘူၣ်ဘၣ် မ့ၢ်ဘူၣ်န့ၣ် အဝဲအံၤန့ၣ်ကယါခိၣ်ခံပှၤကညီအတၢ်အိၣ်ယုၢ်မုၢ် အဃိန့ၣ် မၤသးဒ်သိးလၢခဲခဲန့ၣ် အဝဲကျိချံန့ၣ် အတ့ထီၣ်ဝဲဒၣ်တၢ်စုတၢ်ကဝဲၤ ကျိချံအမံၤ nuclear မနုၤမတၤသ့ၣ်တဖၣ်န့ၣ် အတၢ်ပတီၢ်ထီထီၣ်ထီထီၣ်ထီထီၣ်လံမး အောင်မြင်လံမးနီၤ အဝဲဒ်သိးလၢကဒုးဃီၤဝဲဒၣ်ပှၤထံပှၤကီၢ်တပူၤယံၤတပူၤယံၤ ခးကၠိလၢကျိဖးဒိၣ်အံၤန့ၣ် ခီပညီအဝဲခဲခဲန့ၣ် အဝဲသ့ၣ်နီၢ်ကစၢ်တၢ်အိၣ်လံ တ့ထီၣ်ဝဲအတၢ်အိၣ်လံ အဲၣ်ဒိးပာ်ဖျါထီၣ်ဝဲဒၣ်ဟီၣ်ခိၣ်ချၢဒီဖျၢၣ်ဒ်သိး ပှၤကကဲလဲၣ် ပှၤကပျံၤဘၣ်အီၤ ပှၤကကၠီဘၣ်ဖုးအီၤ ကဲန့ၣ်မးနီၤ အဃိန့ၣ် ခံကၠီအူန့ၣ် အိၣ်ဒီးတၢ်တိာ်ပာ်ယဲန့ၣ် ဘၣ်ဆၣ်သနာ်က့န့ၣ် အဝဲခးကွၢ်ဝဲဒၣ်ကျိချံ missile သ့ၣ်တဖၣ်န့ၣ်ဒီး အဝဲလဲၤခးအီၣ်မ့ၢ်ယံၤနီၤ အဝဲလဲၤခးဘူးဒီးဖုၣ်ခီၣ်ကီၢ် အဝဲအစံးဘှါယ့အလီၢ်န့ၣ် ဘူးဒိၣ်မး တမ့ၢ်လၢအဘၣ်ဘၣ်နာ်က့အဘူးအဃိန့ၣ် ဖုၣ်ခီၣ်စ့ၢ်ကီးအိၣ်ဒီးတၢ်ဘၣ်ယိၣ်ဘၣ်ဘှီ အဃိန့ၣ် ကဘၣ်ဃုသါဝဲဒၣ် သးကဘၣ်ဃုသ့ၣ်ညါအါထီၣ်ဝဲဒၣ် တၢ်ဂ့ၢ်တခါအံၤဒီး ကဘၣ်တဲသကိးအါထီၣ်ဒီး ခံကၠီအူစ့ၢ်ကီး လၢခံကၠီအူန့ၣ် ဆိခဲဒၣ်ခဲဒၣ်ဘၣ်နီၤ အဝဲဒၣ်နၢ်တပၤလီၤ ဘၣ်အူဘၣ်အူန့ၣ်နီၤ အဃိန့ၣ် တၢ်ဂ့ၢ်ဘၣ်ဃးဝဲဒၣ်ဒီး ခံကၠီအူနီၤ ခံကၠီအူအဝဲဒၣ် အတၢ်စုကဝဲၤန့ၣ် လီၣ်ဖျါထီၣ်ဝဲဒၣ်လၢဟီၣ်ခိၣ်ချၢခဲခဲအံၤ ခံကၠီအူန့ၣ် ခးကွၢ်ဝဲဒၣ်ကျိဖးဒိၣ်န့ၣ်လၢအပူၤကွံာ်အကတၢၢ်န့ၣ် 2017 နီၤ ဘၣ်ဆၣ်သနာ်က့ ပတုာ်ဝဲဖးယံာ်ခဲခဲန့ၣ် ခီဖျိလၢ USA န့ၣ် တစ့ၢ်ဝံၤစါအီၤဘၣ် ပှၤတၢ်အကဲအနီၢ်ဆံးမးနီၤ အနီၢ်ဆံးဒ်သိးလၢ အဲၣ်ဒိးတဲဝဲဒၣ်လၢမ့ၢ်ပှၤဆိကမိၣ်ဆံးသးမနုၤအမတၤအဃိန့ၣ် အဝဲခဲခဲန့ၣ် ထဲလီၤလၢ January လါတဘ့ၣ်အတီၢ်ပူၤန့ၣ် ခးပသံဝဲဒၣ် missile န့ၣ် နွံဘျီန့ၣ်နီၤ မ့ၢ်ခဲမုၢ်ဆ့ၣ်ခဲဆ့ၣ်ခးဝဲဒၣ် ပတသ့ၣ်ညါဒံးဘၣ် ခဲခဲတနံၤညါကတီၢ်ပူၤဒီး တၢ်ကစီၣ်ဟဲလၢခးဝဲဒၣ်နွံဘျီလံနီၤ ဒီးက့ဒုလၢာ်တစှၤဘၣ်န့ၣ် တ့ထီၣ် nuclear ဖျၢၣ်ဖျၢၣ်ကိးချံန့ၣ် ဟးခးကလီလီယဲန့ၣ်နီၤ ခီပညီခးဝဲဒၣ်ဒ်သိးလၢ အတၢ်တိာ်ပာ်ဝဲဒၣ်ကလီၤတဲာ်ဝဲဒၣ်တၢ်လီၢ်ဖဲန့ၣ်ဖဲန့ၣ်ဒီး အတၢ်ဘၣ်မဲာ်မဲာ်လီၤ ခီပညီမ့ၢ်တဲဒီးတၢ် အောင်မြင် လံမးနီၤ အတၢ် complete မဲာ်အဃိန့ၣ် အသးခုလီၤလီၣ်ဖျါထီၣ်ဝဲဒၣ်လၢဟီၣ်ခိၣ်ချၢဒီတဘ့ၣ် လီၤဒီးဟးဆ့မုၢ်ဟးဆ့ဆီးစ့ၢ်ကီးပှၤကညီလၢ ပှၤထံပှၤကီၢ်လၢပှၤတကနၣ်ဃုာ်အီၤမ့ၢ်ဂ့ၤ ပှၤထံပှၤကီၢ်လၢမ့ၢ်ဟဲဖီၣ်ဘူးန့ၣ် အဝဲကယါလီၤန့ၣ်ဧါ အဃိန့ၣ်ဒီး အဝဲဒၣ်ခီပညီအတၢ်အိၣ်လံက့လီၤဒီး ပှၤမ့ၢ်သးကမၤအီၤနာ်က့ ပှၤကညီပှၤကကၠီယဲယဲန့ၣ်မးနီၤ အဃိန့ၣ် မ့ၢ်တကီၢ် South Korea ဒီး North Korea တၢ်အိၣ်သးန့ၣ် ပသ့ၣ်ညါပတတဲလၢအဂ့ၢ်လၢၤဘၣ် အဃိန့ၣ် အဝဲဒၣ် ဒ်လဲၣ် North Korea န့ၣ် မ့ၢ်ကွၢ်န့ၣ် လီၤသးကညီၤ ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အဲၣ်ဒိးအိၣ်လၢအဒိၣ်ထီၣ်လၢတၢ်လီၢ်က့န့ၣ်ကျါန့ၣ် အအဲၣ်ဒိးအိၣ်ကဲန့ၣ်လီၤနီၤ အဃိန့ၣ် တနၢ်ပၢၢ်ဝဲဒၣ်လၢ ထံကီၢ်လဲၤထီၣ်လဲၤထီလၢထံကီၢ် democracy တၢ်အိၣ်သးဘၣ် အဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် အိၣ်လၢတၢ်ကိးပူၤန့ၣ် ယကွၢ်အိၣ်ဝဲမုာ်ကဲန့ၣ်လီၤနီၤ အဲၣ်ဝဲဒၣ်ကီၢ်ခိၣ်ခံကၠီအူဝဲန့ၣ်ဂ့ၤမး အဝဲဒၣ်ထံကီၢ်န့ၣ် တၢ်ခွဲးတၢ်ယာ်အိၣ်နီတမံၤဘၣ် internet မးတအိၣ်ဘၣ်နီၤ အဃိန့ၣ် ဆိကမိၣ်သးကွၢ် အဝဲဒၣ်နးအံၤနီၤ မ့မ့ၢ်ပှၤသ့ၣ်ပမ့ၢ်ဒိၣ်ထီၣ်ဘၣ်သ့ၣ် ပသးန့ၣ်ကကဲကဲန့ၣ်လီၤ ဘၣ်ဆၣ်သနာ်က့ ခံကၠီအူန့ၣ် အဝဲ မၤတၢ်လၢအနီၢ်ကစၢ်တၢ်ဘၣ်ဘျုး ပှၤလၢအဲၣ်တၢ်ဒုးတၢ်ယၤတမ့ၢ် ပတဲ communist နီၤ ထံကီၢ်လၢအဝဲအဲၣ်ဒိးဒိၣ်စိဒိၣ်ကမီၤ အဲၣ်ဒိးဟံး တၢ်စိတၢ်ကမီၤ ကဆိဒီးအဝဲအနၤန့ၣ် အဝဲဒၣ် ကမၤဝဲဒၣ်အါလၢသုးတပၤနီၤ ဒုးဒိၣ်ထီၣ်အါလၢသုးတပၤ လၢကျိချံပှၤသၣ်တၢ်စုတၢ်ကဝဲၤတပၤလီၤ. အဃိန့ၣ် ပနၢ်ပၢၢ်ဒ်န့ၣ်မ့ၢ်နီၤ. အဃိန့ၣ် တၢ်ကစီၣ်တနံၤညါအံၤ ဒီပုၢ်ဝဲၢ်အဲၣ်ဒိးတဲဘၣ်လိာ်သးယဲန့ၣ်လီၤနီၤ ဘၣ်ဃးဝဲဒၣ်ဒီး ခံကၠီအူအတၢ်ဒုးနဲၣ်ဖျါထီၣ်ဝဲဒၣ် အကျိဖးဒိၣ်သ့ၣ်တဖၣ်န့ၣ် အ nuclear သ့ၣ်တဖၣ်န့ၣ် ဒ်သိးလၢ USA တၢ်က ခီပညီ USA တၢၢ်ကွံာ်အီၤလံမ့ၢ်နီၤ ပှၤတနၢ်ဃုာ်အီၤလၢၤဘၣ် ပှၤမၤသကိးတၢ်ဒီးတသ့ဘၣ် ကီၢ်ဆၢန့ၣ်တကျါန့ၣ် မ့ၢ်မၤသကိးတၢ်သ့န့ၣ် ကသ့ဒ်သိးလၢတရူးလၢ Russia ကျါနီၤ တၢ်လီၤဂာ်လိာ်သးန့ၣ် မၤသကိးတၢ်သ့မ့ၢ်ဧါ. ဘၣ်ဆၣ်သနာ်က့ခဲအံၤဒီး တၢ် USA အီၤတစ့ၢ်ဝံၤစၢ်လီၤန့ၣ် အဲၣ်ဒိးလီၣ်ဖျါသးပှၤကစ့ၢ်ဝံၤစၢ်အီၤ နာ်က့န့ၣ် ခဲခဲ USA န့ၣ် ကဲထီၣ်သးတသ့ဒီး မ့ၢ်ကီး USA န့ၣ် အ busy ဝဲဒၣ်ဒီး Ukraine ခဲအံၤနီၤ. အဃိန့ၣ် မ့ၢ်ဘၣ်ဘၣ်ဃးလၢ Ukraine ဒီး Russia တၢ်ဂ့ၢ်ဒီး ပကတဲသကိးလၢလီၢ်ခံတဘျီကဒီး ဘၣ်ယၤတၢ်ကစီၣ်အလီၤတိၢ်လီၤဆီတဟဲဒံးဘၣ်အဃိန့ၣ် ယတတဲဒံးဘၣ်မ့ၢ်နီၤ ယတဲဆိပာ်စၢၤလၢတၢ်တခါအံၤလီၤ. အဃိန့ၣ် ပကထံၣ်လိာ်ဒီးသး လၢခံကအုတဘျီ ခဲမုၢ်ဆ့ၣ်တဘျီဒီပုၢ်ဝဲၢ်နီၤ တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲး စံးဘျုးဘၣ်သုဒိၣ်မးနီၤ. သးပ့ၤနီၣ် like, subscribe, share တဂ့ၤနီၤ မ့ၢ်ထံၣ်လၢတၢ်ဂီၤမူလၢ ယတဲတၢ်ကစီၣ်ခါ မ့ၢ်ကဲဘျုးကဲဖှိၣ်မ့ၢ်နီၤ. တၢ်ဘျုး.